နီၢ်ပှၢ်ဆီတလဲကဒါက့ၤ အမံၤလၢသီတဖျၢၣ်နီၤ, အဝဲဒၣ်ပှၤယုၢ်န့ၣ်အမံၤလၢသီတဖျၢၣ်, တၢတဖျၢၣ်န့ၣ် နီၢ်ပှၢ်နီၢ်အ့န့ၣ်, ခံဖျၢၣ်ဖျၢၣ်န့ၣ် လၢခုဖီ, သၢဖျၢၣ်ဖျၢၣ်န့ၣ် အဝဲဒၣ်အမံၤအိၣ်ဒီးသၢဖျၢၣ်ဖျၢၣ်န့ၣ် နသုမ့ၢ်အဲၣ်ဒိးနၢ်ဟူန့ၣ် ကွၢ်ဘၣ် video တခါအံၤ, ယတဲတခါအံၤမ့ၢ်ဝံၤန့ၣ် နသုကွၢ်နီၢ်ပှၢ်အမံၤအိၣ်ကဒီးလၢအသီတဖျၢၣ်, မ့ၢ်အဲၣ်ဒိးထံၣ် မ့ၢ်အဲၣ်ဒိးနၢ်ဟူနီၢ်ပှၢ်အမံၤန့ၣ် နသုကွၢ်ဘၣ် video တဖျၢၣ်အံၤတက့ၢ်နီၤ. ကၢ်ထီၣ်ဒီး အပၢ်တဲအီၤတဘူၣ်ဘၣ်ဒီး တၢ်ကစီၣ်လီၤ လဲၤဆီၣ်ဝဲကလံၤ ဆီၣ်ဝဲကဒါဒီး ဆီၣ်ဝဲကန့ၢ်မး, နဟဲဆီၣ်လၢဆွံတရံးဆါမုၢ်လၢမီၢ်တၢ်ကိးမုၢ်နံၤတဂၤဒီး နလဲၤလံၣ်လၢဆွံတရံးဆါမုၢ်လၢမီၢ်လီၤတၢ်ကိးမုၢ်နံၤဧါ, နလံၣ်တၢ်ကမၣ်ကစၢ် ဘၣ်မနုၤပှၤကညီလၢအသးကဲၣ်န့ၣ် ကိးယၤလၢဆွံတရံးဆါမုၢ်မီၢ်လီၤတၢ်န့ၣ် ထံဆါလံ, တလိၣ်လၢသုဘၣ်ကိးဘၣ် ယကကိးပာ်န့ၢ်သု, ဆွံတရံးဆါမုၢ်လၢဟဲမီၢ်လီၤတၢ်ဒီး တလိၣ်လၢသုဘၣ်က့ၤကိးကျၢၤသးဘၣ် ယကိးကျၢၤသးန့ၢ်သုလၢာ်ကၠီလံ, ပှၤလၢအသးကဲၣ်တဖၣ်န့ၣ် ပှၤလၢအတူၢ်လိာ်တၢ်မ့ၢ်တၢ်တီတန့ၢ်ဘၣ်တဖၣ်န့ၣ် ပှၤကညီလၢတၢ်နီၢ်ကီၢ်တူၢ်လိာ်လိာ်သးတန့ၢ်ဘၣ်, မၤတၢ်တဘၣ်ဘၣ် ပှၤတဲလၢမၤတဘၣ်ကနၣ်တမုာ်, ဂုာ်န့ၢ်ပှၤဝၤ ပှၤတဲလၢဂုာ်န့ၢ်ပှၤဝၤကနၣ်တမုာ်ဘၣ်တဖၣ်န့ၣ်, တလိၣ်တဲယၤဘၣ်လၢဆွံတရံးဆါမုၢ် ယကကိးန့ၢ်နၤ, ဆွံတရံးဆါမုၢ်မိၢ်ဘီတနံၤညါဟဲမီၢ်လီၤမဒုလၢ, တဲန့ၢ်သုလၢကျၢၤသးသု